တနံၤညါအံၤန့ၣ် မ့ၢ်ဝဲဒၣ်လါ June ထီၣ် 6 သီနီၤ, 2020, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News န့ၣ်လီၤနီၤ. ဒီးတဟါညါအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤသုတၢ်ဂ့ၢ်တၢ်ကျိၤမ့ၢ်နီၤ, တမ့ၢ်တၢ်ကစီၣ်ဘၣ် ကဲတၢ်ဂ့ၢ်တၢ်ကျိၤမ့ၢ်နီၤ, တၢ်ဂ့ၢ်တၢ်ကျိၤလၢအရ့ဒိၣ်ဘၣ်ဃးဝဲဒၣ်လၢ green card အဂ့ၢ်မ့ၢ်နီၤ. လီၤဆီဒၣ်တၢ်ခဲအံၤန့ၣ် ယထံၣ်ဘၣ်ဝဲဒၣ်လၢ ဒီပုၢ်ဝဲၢ်နီၤ လၢအမ့ၢ်ပှၤကညီဖိတနီၤနီၤန့ၣ်နီၤ, ခီဖျိလၢတီထီၣ် citizen တချုးဘၣ်အဃိဧါနီၤ, ခီဖျိတနီၤနီၤန့ၣ် ခီဖျိလၢတၢ်ကီတၢ်ခဲအိၣ်လၢ ကလၤဝါကျိာ်နီၤ, မၤလိကလၤဝါကျိာ်တၢ်ကီတၢ်ခဲအဃိနီၤ, တနီၤနီၤတတီထီၣ်ဘၣ်ဒံးအ citizen ဒံးဘၣ်ဒီး လၢအကျါန့ၣ်နီၤ ပှၤလၢ green card အမုၢ်နံၤမုၢ်သီနီၤ လၢာ်နီၤ expire မ့ၢ်နီၤ, expire စံးတၢ်န့ၣ် အမုၢ်နံၤမုၢ်သီလၢာ်မ့ၢ်နီၤ. ညီနုၢ်န့ၣ်နီၤ green card န့ၣ် အကဲဒၣ် permanent resident အဝဲန့ၣ် card မ့ၢ်နီၤ. Permanent resident စံးတၢ်န့ၣ် ပှၤဒုးအိၣ်နၤလီၤစိၤလၢထံကီၢ်တဘ့ၣ်အံၤ မ့တမ့ၢ်လၢနမၤကမၣ်ဝဲဒၣ်တၢ်သိၣ်တၢ်သီတၢ်ဘျၢဘၣ်ဒီး အဝဲန့ၣ်နအိၣ်ဘၣ်လီၤစိၤမ့ၢ်နီၤ permanent resident. ဒီး ပှၤလၢအ green card လၢာ်တဆၢန့ၣ်နီၤ တနီၤနီၤန့ၣ် အိၣ်ဒီးတၢ်ကိၢ်တၢ်ဂီၤလၢကဘၣ်တီထီၣ်က့ၤဝဲနီၤ, ကဘၣ်လဲၤတီထီၣ်လၢဖဲလဲၣ်ဒီး ကဘၣ်တီထီၣ်ဒ်လဲၣ်ဒီးအဘူးအလဲန့ၣ်ဆံးအါလဲၣ်နီၤ, တၢ်တဖၣ်န့ၣ်နီၤ. အဃိသတးန့ၣ်နီၤ ယဃုသ့ၣ်ညါဝဲဒၣ် ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤဆၢန့ၣ်အဃိသတးန့ၣ် ယအဲၣ်ဒိးအဝဲန့ၣ် ဟ့ၣ်ခီဟ့ၣ်နီၤဝဲဒၣ်နီၤ. ဒီပုၢ်ဝဲၢ်တနီၤလၢအလိၣ်ဘၣ်တၢ်စံးဆၢဘၣ်ဃးဝဲဒၣ်လၢနီၤ ကတီထီၣ်ဂ့ၤဝဲဒၣ် green card အဂ့ၢ်မ့ၢ်နီၤ, ကတီထီၣ်ဂ့ၤဒၣ် green card လၢအသီမ့ၢ်နီၤ. ဒီးအဃိသတးန့ၣ်နီၤ နကတီထီၣ်ဝဲဒၣ် green card န့ၣ်နီၤ နတီထီၣ်န့ၢ်လီၤဒီးဖဲအံၤန့ၣ်နီၤ ဒ်သိးပှၤလၢအ green card expire နီၤ အ date လၢာ်တဖၣ် ဒီးမ့တမ့ၢ်ဘၣ်ဒီးနီၤ ဒ်သိးပှၤဟုၣ်ဝဲဒၣ်န green card မ့တမ့ၢ်န green card ဟးလီၤတဲာ်လီၤမၢ် မ့တမ့ၢ်ဘၣ်ဒီးအဝဲန့ၣ် အဟးဂီၤဧါနီၤ, ဒ်န့ၣ်တဖၣ် နတီထီၣ်ဂ့ၤဒၣ်န green card လၢအသီန့ၣ်နီၤ. မ့တမ့ၢ်ဘၣ်ဒီးနီၤ နမ့ၢ်န့ၢ်ဘၣ်ဒၣ် green card ဖဲလၢနအိၣ်ဝဲဒၣ် 14 နံၣ်ဆၢအဖီလာ်ဆၢကတီၢ်ဒီး ခဲအံၤန့ၣ် နသးနံၣ်ပှဲၤဒီး 16 နံၣ်ဒ်န့ၣ်န့ၣ်နီၤ နသးလီဆီတလဲဒီးနဆီတလဲသ့. ဒ်န့ၣ်အသိးနီၤ လၢပှၤဟ့ၣ်လီၤနၤ green card တဘျီန့ၣ် အတတုၤဘၣ်. မ့တမ့ၢ်ဘၣ်ဒီး လၢန green card ပူၤန့ၣ်နီၤ နအိၣ်ဖျဲၣ်အနံၣ်လါသ့ၣ်ကမၣ် မ့တမ့ၢ်နမံၤနသးကမၣ် မ့တမ့ၢ်တၢ်ဆီတလဲမ့ၢ်အိၣ်ထီၣ်တမံၤမံၤန့ၣ်နီၤ န apply ထီၣ်နီၤ န လျှောက် ထီၣ်ဝဲဒၣ်န green card အသီသ့မ့ၢ်နီၤ. အဃိသတးန့ၣ်နီၤ ညီနုၢ်န့ၣ်နီၤ တၢ်ဂ့ၢ်လီၤဆီတနီၤလၢပှၤ လျှောက် ထီၣ်ဝဲဒၣ် green card သ့န့ၣ်နီၤ ဒ်သိးန green card မ့ၢ်လီၤမၢ် ပှၤမ့ၢ်ဟုၣ်နတၢ် မ့တမ့ၢ်ဒီး ပှၤထုးထီၣ်ဝဲဒၣ်န green card လၢအတူၢ်သ့ဧါ ဒီးနတၢ်ဟးဂီၤကန့ၣ်သ့ နတီထီၣ်ဂ့ၤသ့နီၤ. မ့တမ့ၢ်ဒီးလၢန green card လိၤန့ၣ်နီၤ information နီၤ တၢ်ဂ့ၢ်တၢ်ကျိၤတဖၣ်တဘၣ်ဘၣ်နီၤ ကမၣ်နမံၤကမၣ်ဧါ ပှၤ spell နမံၤကမၣ်ဧါ မ့တမ့ၢ်ဒီးနသးနံၣ်ကမၣ်ဧါ ဒ်န့ၣ်တဖၣ်နီၤ န လျှောက် ထီၣ်ဂ့ၤအသီသ့နီၤ. ဒ်န့ၣ်အသိးပှၤတနီၤနီၤလၢအအိၣ်လၢဒ်သိး နအိၣ်ဒီး green card ဒီးဒ်န့ၣ် နက့ၤဟးလၢကီၢ်ပယီၤဘျီဒ်န့ၣ်နီၤ တချုးနဟဲက့ၤတုၤဒံးဘၣ်န့ၣ် န green card လၢာ်ဒ်န့ၣ်န့ၣ်နီၤ နတီထီၣ်ဂ့ၤသ့စ့ၢ်ကီး. ဘၣ်ဆၣ်ဒီး မ့မ့ၢ်လၢနအိၣ်တ့ၢ်လၢထံဂုၤကီၢ်ဂၤဒီးနသးလီတီထီၣ်ဂ့ၤအီၤဒ်န့ၣ် အဆိကတၢၢ်န့ၣ် နဘၣ်ဆဲးကျၢဝဲဒၣ်နီၤ US အမီၤသီရူနီၤ US Embassy လၢအအိၣ်ဘူးဒီးနၤနီၤ. အဒိနမ့ၢ်က့ၤဟးလၢကီၢ်ပယီၤဒီး နဆဲးကျၢဝဲဒၣ် အမဲရကၤ အဝဲန့ၣ် embassy လၢအအိၣ်လၢဝ့ၢ်တကူၣ်သ့, ဒီးနမ့ၢ်က့ၤဟးလၢယိၤကီၢ်ဒီးန green card date လၢာ်ဒီး နဟဲက့ၤတတုၤဒံးဘၣ်ဒီး နတီထီၣ်ဝဲ နဆဲးကျၢဝဲဒၣ်အဝဲန့ၣ် ကီၢ်အမဲရကၤ မီၤသီရူလၢအအိၣ်ဝဲဒၣ်လၢ Bangkok သ့ၣ် လၢဝ့ၢ်ဒိၣ်ကန့ၣ်တဖၣ်သ့နီၤ. အဃိသတးန့ၣ် တဘျီတခီၣ်တၢ်မ့ၢ်ကဲထီၣ်လၢနက့ၤဟးဒီး လၢကီၢ်ပယီၤဂ့ၤ ယိၤကီၢ်ဂ့ၤဒီး အဝဲန့ၣ်န green card date လၢာ်ဖုးန့ၢ်နၤကန့ၣ်သ့နီၤ နတီထီၣ်ဂ့ၤသ့စ့ၢ်ကီးလီၤနီၤ. ဒီးအဒိမ့ၢ်နီၤ နက့ၤဟးဆၢကတီၢ်န green card တလၢာ်ဒံးဘၣ်နီၤ ဘူးကလၢာ်နမ့ၢ်ဟဲက့ၤထီၣ်တီထီၣ်ဂ့ၤန့ၣ်နီၤ အဂ့ၤကတၢၢ်စ့ၢ်ကီးလီၤနီၤ. အဃိသတးန့ၣ်နီၤ ကျဲအိၣ်ဝဲဒၣ်အဘိလၢနတီထီၣ်ဝဲဒၣ် green card န့ၣ်နီၤ. ဒီးခဲအံၤန့ၣ်နီၤ ကတဲပျဲနၤလၢနကတီထီၣ် green card ဒ်လဲၣ်နီၤ. နကတီထီၣ်ဝဲဒၣ် green card န့ၣ်နီၤ ဒ်သိးတၢ်ဂ့ၢ်မုၢ်ကၢၢ်ဆၢနီၤ တမံၤမံၤအဖီခိၣ်န့ၣ် နတီထီၣ်သ့လီၤနီၤ. ဒီးနကတီထီၣ်န့ၣ် နတီထီၣ်ဝဲဒၣ်လၢ online သ့, online န့ၣ်ညီလီၤနီၤ. နတီထီၣ်လၢ online မ့တမ့ၢ်ဘၣ်ဒီး နတီထီၣ်လၢ mail နီၤ လၢနဆှၢန့ၢ်လၢလံာ်သ့နီၤ. နမ့ၢ်သးလီတီထီၣ်လၢ online န့ၣ် နလဲၤဝဲဒၣ်လၢနီၤ အဝဲန့ၣ် US Citizen and Immigration Service နီၤ USCIS အ website နီၤ. အ website ဘျီဒ်န့ၣ်နီၤ နဆီၣ်လီၤဝဲဒၣ်လၢအဝဲန့ၣ် green card process နီၤ. နကွဲးလီၤ green card သ့ၣ် အဝဲဖျါထီၣ်လီၤနီၤ. ဒီးဖဲန့ၣ်န့ၣ်နီၤ နလဲၤန့ၢ်လၢ online ဘျီဒ်န့ၣ် နမၤပှဲၤဝဲဒၣ် I-90 မ့ၢ်နီၤ. လံာ်ကွီၢ်ဒိလၢအမ့ၢ်ဝဲဒၣ် I-90 နမၤပှဲၤဝဲဒၣ်လံာ်ကွီၢ်ဒိတခါန့ၣ် ဒီးအဝဲကတဲပျဲနၤဒ်သိး ကလၢာ်ဝဲဒၣ်က့ဆံးအါဆံးအါလဲၣ်ဘျီ နဟ့ၣ်လီၤဖဲန့ၣ်လၢ online ပူၤခဲလၢာ်ခဲဆ့တဘျီဃီ အဝဲ process န့ၢ်နၤလၢ online မ့ၢ်နီၤ. နမ့ၢ်တအဲၣ်ဒိးတီထီၣ်လၢ online ဘၣ်ဟီဒ်န့ၣ်နီၤ န print ထီၣ်ဝဲဒၣ် အဝဲန့ၣ် I-90 အ form သ့နီၤ. အဝဲန့ၣ်ဘျီဒ် ဒ်န့ၣ် နမၤပှဲၤ နမၤပှဲၤဝံၤအီၤဒ်န့ၣ် နဆှၢထီၣ်န့ၢ်ဝဲဒၣ်လၢ USCIS အ rule လၢအအိၣ်ဘူးဒီးနၤလၢတၢ်လီၢ်တတီၤတီၤန့ၣ်သ့စ့ၢ်ကီးလီၤနီၤ. အဒိနမ့ၢ်အိၣ်လၢအဝဲန့ၣ် Saint Paul နီၤ, Saint Paul ဒီးအဝဲန့ၣ် USCIS အ rule အိၣ်ဖဲလဲၣ်နီၤ, နဃုသ့ၣ်ညါ address ဒီးန mail န့ၢ်အဝဲသ့ၣ်သ့လီၤမ့ၢ်နီၤ. အဃိသတးန့ၣ်နီၤ မ့မ့ၢ်ဒၣ်လၢန apply လၢ online န့ၣ်နီၤ နသူဝဲဒၣ်န computer သ့ န phone သ့ န tablet သ့နီၤ, ဘျီဒ်န့ၣ်နီၤ အဝဲကတဲပျးနၤနီၤ, နမ့ၢ်တီထီၣ်လၢ online န့ၣ် အညီဒိၣ်တစဲး ဘၣ်မနုၤဃိလဲၣ် တဆီဆီန့ၣ် နမ့ၢ်တီလၢ online န့ၣ် ထီဘိန့ၣ် န log in ဒီးအဝဲကတဲပျးနၤ အဒိန့ၢ်ဘၣ်လံန application လံဧါနီၤ. ဘျီဒ်န့ၣ် အဝဲက update နၤထီဘိမ့ၢ်နီၤ, စံးတၢ်န့ၣ် ဒ်သိးအ process န့ၣ် တုၤဖဲလဲၣ်ဖဲလဲၣ်နီၤ, တုၤလၢအဝဲဒိးန့ၢ်ဘၣ်ဝဲလံဧါ, အဝဲ review ဝဲလံဧါနီၤ, မ့ၢ်ဝံၤန့ၣ် အဆၢန့ၢ်နၤန green card သီလံဧါ, န qualify ကန့ၣ်မ့ၢ်သ့ၣ် အဝဲတဲပျးနၤတဆီဆီမ့ၢ်နီၤ. အဃိသတးန့ၣ် အဝဲန့ၣ်ကဲဝဲဒၣ် online မ့ၢ်နီၤ. ဘျီဒ်န့ၣ်နီၤ မ့မ့ၢ်ဒၣ်လၢ နတီထီၣ်လၢ online န့ၣ်နီၤ အစှၤကတၢၢ်န့ၣ် နဘၣ်ဟ့ၣ်အဝဲသ့ၣ်တၢ်ဆၢကတီၢ် 72 နၣ်ရံၣ်နီၤ, လၢဒ်သိးနကဒိးန့ၢ်ဘၣ်ဝဲဒၣ်အဝဲန့ၣ် progress update မ့ၢ်နီၤ. နဘၣ်ဟ့ၣ်အီၤအစှၤကတၢၢ်အဒိ တနံၤညါအံၤန့ၣ်နီၤ နဖျ့လီၤယၤနီၤ, နဖျ့လီၤဝံၤဘျီ နဆှၢထီၣ်လၢ online မ့ၢ်နီၤ, နဆှၢထီၣ်ဝံၤလံ န submit ဝံၤလံအီၤန့ၣ်န့ၣ်နီၤ နဘၣ်အိၣ်ခိးအစှၤကတၢၢ် 72 နၣ်ရံၣ် ဒ်သိး နမ့ၢ် log in န့ၣ်နီၤ အဝဲကတဲပျးနၤမ့ၢ် န application ဝဲအံၤ အဝဲသ့ၣ် ဒိးန့ၢ်ဘၣ်လံဧါ review လံဧါနီၤ, တုၤလၢအပတီၢ်ဒ်လဲၣ်နီၤ ဒ်န့ၣ်သ့ၣ်မ့ၢ်နီၤ, နကဒိးန့ၢ်ဘၣ်တၢ်ကစီၣ်န့ၣ် တံာ်တာ်ဝဲဒၣ် 72 နၣ်ရံၣ်လီၤမ့ၢ်နီၤ. ဘျီဒ်န့ၣ်နီၤ ဘျီဒ်န့ၣ် အဒိမ့ၢ်နီၤ နတီထီၣ်ဘျီဒ်န့ၣ်နီၤ အဝဲသ့ၣ်အတူၢ်လိာ်ဝဲတတူၢ်လိာ်အဝဲန့ၣ် အဝဲသ့ၣ်ကဒုးသ့ၣ်ညါနၤလီၤ. အဒိနတီထီၣ်လၢ mail သ့ၣ်မ့ၢ်ဂ့ၤနီၤ နဆှၢလၢ mailbox မ့ၢ်ဂ့ၤနီၤ န application န့ၣ် အဝဲသ့ၣ်တူၢ်လိာ်ဝဲဧါ တတူၢ်လိာ်ဝဲဧါန့ၣ် ပကတဲဒ်လဲၣ် နမၤသီထီၣ်ဝဲဒၣ်န green card ဝဲအံၤန့ၣ်နီၤ တၢ်ကဟ့ၣ်နၤသီဧါတဟ့ၣ်နၤန့ၣ် အဝဲကတဲပျးနၤ အဒိ နတၢ်မ့ၢ်တန့ၢ်ဘၣ်ဖုအီၤဒ်န့ၣ် တန့ၢ်လၢကျဲဒ်လဲၣ် အဝဲသ့ၣ်ကဆှၢန့ၢ်နၤလံာ်ဒီး ကကွဲးဒုးသ့ၣ်ညါမ့ၢ်နီၤ ကကွဲးဒုးသ့ၣ်ညါနၤမ့ၢ် နမၤသီဝဲဒၣ်န green card အံၤ တန့ၢ်ဘၣ် တန့ၢ်လၢကျဲမနုၤမနုၤလဲၣ်မ့ၢ်နီၤ. အဒိနီၤ ဘၣ်သ့ၣ်သ့ၣ် န information မ့ၢ်စ့ၢ် တၢ်ဂ့ၢ်တၢ်ကျိၤလၢအဃ့နၤတပှဲၤဘၣ်အိၣ်တခါခါနီၤ ကန့ၣ်မ့ၢ်သ့ၣ်နီၤ အဝဲန့ၣ် မ့ၢ်ကန့ၣ်အီၤဒ်န့ၣ်နီၤ တၢ်ဂ့ၢ်တၢ်ကျိၤလၢအဝဲသ့ၣ်လိၣ်ဘၣ်ဝဲသ့ၣ် နဆှၢထီၣ်က့ၤဒီး နမၤအ review ဂ့ၤမ့ၢ်နီၤ နမၤအကွၢ်ကဒါက့ၤ န green card အဝဲန့ၣ် application သ့စ့ၢ်ကီးလီၤမ့ၢ်နီၤ. အဃိသတးန့ၣ် အဝဲန့ၣ်ဘၣ်ဃးဝဲဒၣ်ဒီး green card နီၤ ဒီး နကသံကွၢ်ဝဲဒၣ်နီၤ ကတီထီၣ်ဝဲဒၣ် green card န့ၣ်နီၤ ကလၢာ်ဝဲဒၣ်ဆံးအါလဲၣ်မ့ၢ်နီၤ စ့န့ၣ်မ့ၢ်နီၤ ကဘၣ်ဟ့ၣ်ဝဲဒၣ်စ့ဆံးအါလဲၣ်မ့ၢ်နီၤ. ဒီးန green card အနံၣ်အသီမ့ၢ်လၢာ်ဒီး နမ့ၢ် အါန့ၢ်ဒ် 6 လါမ့ၢ်ဂ့ၤနီၤ တချုးအလၢာ်ဒံးဘၣ် 6 လါန့ၣ် နတီထီၣ်ဆိသ့လီၤနီၤ. နတဘၣ်အိၣ်ခိးတုၤလၢန green card date လၢာ်ဘၣ်. ဘၣ်မနုၤဃိလဲၣ် န green card ခါန့ၣ် အရ့ဒိၣ်လၢနလဲၤဖံးလဲၤမၤတၢ်အဂီၢ်န့ၣ်နီၤ green card ခါန့ၣ်ကဘၣ်အိၣ်မ့ၢ်နီၤ. အဝဲန့ၣ်ကဲဝဲဒၣ် ပှၤကဆဲးဝဲထီဘိလီၤနီၤ. အဃိသတးန့ၣ် တဘၣ်ဆိကမိၣ်လၢ အိ ယစးထီၣ်တၢ်မၤဝံၤလံ ယတၢ်မၤအိၣ်လံမ့ၢ်နီၤ ယ green card date မ့ၢ်လၢာ်တၢ်ဂ့ၢ်ကီဒိၣ်ဘၣ် တမ့ၢ်ဒ်န့ၣ်ဘၣ်နီၤ. အဒိ နမၤတၢ်မၤဆၢကတီၢ် န green card လၢာ်ဖု နတၢ်မၤခိၣ်မ့ၢ်သ့ၣ်ညါ အဝဲသ့ၣ်ထုးထီၣ်ကွံာ်နၤတၢ်မၤသ့နီၤ. ဘၣ်မနုၤဃိလဲၣ် အကဲဝဲဒၣ် ဖျါလၢနတ legal ဘၣ် ဖျါလၢနတအိၣ်ဒီး work အဝဲန့ၣ် permit ဘၣ် ဖျါလၢနတအိၣ်ဒီးတၢ်ခွဲးတၢ်ယာ်လၢနကမၤတၢ်ဘၣ်. အဃိသတးန့ၣ် ပလီၢ်နသးနီၤ တချုးန green card လၢာ်ဒံးဘၣ်န့ၣ်နီၤ နစးထီၣ် citizen မ့ၢ်ချုးအီၤန့ၣ် စးထီၣ် မ့ၢ်တချုးဘၣ်န့ၣ် တချုးန green card လၢာ်ဒံး 6 လါဘၣ်န့ၣ်နီၤ နစးထီၣ်က့ၤဆိန green card သ့နီၤ. ဒီးကလၢာ်ဝဲဒၣ်ဆံးအါလဲၣ်နီၤ တဲဝဲဒၣ်နီၤ ခဲလၢာ်ခဲဆ့န့ၣ် ကလၢာ်ဝဲဒၣ်ယဲၢ်ပီၢ် 40 ဘးနီၤ. ယဲၢ်ပီၢ် 40 ဘးလၢနမ့ၢ်တီထီၣ်လၢ online ဒီး direct သ့ၣ်မ့ၢ်ဂ့ၤနီၤ အဝဲန့ၣ် USCIS ကဃ့နၤအဘူးအလဲန့ၣ် ယဲၢ်ပီၢ် 40 dollar မ့ၢ်နီၤ. ဒီးအဝဲန့ၣ် တၢ်အဘူးအလဲခဲလၢာ်ခဲဆ့န့ၣ်နီၤ ကဲဝဲဒၣ် 455 ဘး ဒီးအဝဲ 85 dollar န့ၣ် ကဲဒၣ် biometric fee မ့ၢ်နီၤ. ယဆိကမိၣ်နကဘၣ်လဲၤမၤကွၢ်နစုမုၢ်ကျၢၢ်သ့ၣ်မတၤသ့ၣ်ကဒီးမ့ၢ်နီၤ. ဘၣ်မနုၤဃိလဲၣ်ဖဲအံၤန့ၣ် အဝဲသ့ၣ်ဃ့ဝဲဒၣ် biometric fee န့ၣ်နီၤ 85 dollar မ့ၢ်နီၤ. အဃိသတးန့ၣ် နမ့ၢ်တီထီၣ်ဝဲဒၣ်န green card လၢအသီန့ၣ်နီၤ အစှၤကတၢၢ်န့ၣ် ကလၢာ်ဝဲဒၣ်ယဲၢ်ပီၢ်ဒီး 40 dollar မ့ၢ်နီၤ. အဝဲန့ၣ်ဘၣ်ဃးဝဲဒၣ်လၢ green card ဒီးအဝဲ form နီၤ တဘျီတခီၣ်န့ၣ် ပတကျၢကလွါဘၣ်န့ၣ် ဘၣ်ဃးလၢတီထီၣ်အံၤတၢ်စဲးန့ၣ် တဘျီတခီၣ်ပဆိကမိၣ်ဝဲဒၣ်လၢဖးကီညါမ့ၢ်နီၤ. နတၢ်ဂ့ၢ်တၢ်ကျိၤလီၤဆီမ့ၢ်တအိၣ်ဘၣ်န့ၣ် အတကီထဲန့ၣ်ဘၣ်နီၤ. မ့မ့ၢ်လီၤလၢနတၢ်ဂ့ၢ်တၢ်ကျိၤဘျးစဲတၢ်အိၣ်ဒီးဒူၣ်လၢ အဘံဘူဆၢသီဒီး ဘၣ်သ့ၣ်သ့ၣ်နလိၣ်ဘၣ်ဒ်သိး ပှၤလၢအကျၢကလီၤဝါသ့ၣ်မ့ၢ်ဂ့ၤ အလီၤယၢ်မ့ၢ် ဖဲန့ၣ် ဘၣ်သ့ၣ်သ့ၣ်နကလိၣ်ဘၣ်ဘီဒီး နာ်က့ညီနုၢ်န့ၣ် ပှၤတလိၣ်ဘၣ်ကြီဘၣ်နီၤ. ဒီး application န့ၣ် မၤသးဒ်လဲၣ်န့ၣ် ယကပျးနၤ I-90 form နီၤ, I-90 form ဒ်သိးအဝဲန့ၣ် နမ့ၢ်ထံၣ်လၢ online သ့ၣ်မ့ၢ်ဂ့ၤနီၤ, နမ့ၢ် print ထီၣ်မ့ၢ်ဂ့ၤနီၤ, ယဆိကမိၣ်အါတက့ၢ်ပှၤလၢမ့ၢ်ကျၢကလီၤဝါတစဲးတမှဲၤန့ၣ် ဖျ့လီၤဘၣ်လီၤမ့ၢ်နီၤ. ဒီးအဝဲအံၤန့ၣ် နထံၣ်နီၤ, application to replace permanent resident card နီၤ, အဝဲအံၤန့ၣ် ကဲဝဲဒၣ်လံာ်ကွီၢ်ဒိၣ် လၢနကအဝဲန့ၣ် မၤန့ၢ်ဝဲဒၣ်န permanent resident card အသီမ့ၢ်နီၤ, န green card အသီ, ဒီး form တခါဝဲအံၤန့ၣ် ပှၤကိးဝဲဒၣ်လၢ I-90 မ့ၢ်နီၤ, I-90, ဒီး အဝဲအံၤန့ၣ်နီၤ ဖဲအံၤန့ၣ်နီၤ နကစးထီၣ် start here နီၤ, အဝဲကမၢနစးထီၣ်ဖျ့လီၤ here, ဘျီဒ်န့ၣ် ကယဲၢ်တၢ်ကျိၤဆဲအံၤနီၤ, အဆိန့ၣ် အဝဲသ့ၣ်ကွၢ်နၤ information about you နီၤ, ဘၣ်ဃးနကစၢ်ဂ့ၢ်ကျိၤ နမံၤ အဝဲန့ၣ် green card နီၤ, alien registration number နီၤ, ဘျီနမ့ၢ်ဆှၢလၢ online ဒီး န online account number မ့ၢ်နီၤ, မ့ၢ်အိၣ်မ့ၢ်တအိၣ်န့ၣ် နပာ်လီၤဟိန့ၣ်, ဘျီဒ်န့ၣ် နမံၤနသးသ့ၣ် first name last name သ့ၣ် ပိာ်ထွဲထီၣ်ခံနီၤ, ဒ်ညီနုၢ်အသိးနီၤ, မ့ၢ်ဝံၤန့ၣ်နီၤ အဝဲကသံကွၢ်နၤ မ့ၢ်နဆဲးဝဲဒၣ်န green card ဝဲအံၤတဘျီဘျီဧါ, နဆဲးဘူးတဘျီဘျီဧါနီၤ, ဘျီဒ်န့ၣ်နီၤ နမံၤလၢအဃၣ်ဃၢၤ နမံၤခဲခဲအံၤမ့ၢ်နီၤ, နမံၤအမၢကကွဲးလီၤဝဲဒၣ်နမံၤသ့ၣ်ဖဲအံၤ, ဘျီဒ်န့ၣ် န address နီၤ, တၢ်ဒုးန့ၣ် ဘၣ်ဃးလၢန address လီၤ, ဘျီဒ်န့ၣ် physical address တခါအံၤန့ၣ် mailing address, physical address နာ်က့ မ့ၢ်ကဲဒ်သိးသိးတခါဃီန့ၣ် နဖျ့လီၤတခါဃီန့ၣ်လီၤ. ဘျီဒ်န့ၣ်နီၤ information about you နီၤ, ဘၣ်ဃးနဂ့ၢ်နကျိၤတစဲးတမှဲၤ ကသံကွၢ်အါထီၣ်နၤ, ဘျီဒ်န့ၣ် ဖဲအံၤန့ၣ် ကသံကွၢ်နၤ reason for application နီၤ, နတီထီၣ်ဂ့ၤလၢတၢ်ဂ့ၢ်မနုၤဃိလဲၣ်နီၤ, my previous card have been stolen or lost ဒ်သိး ယ green card ဟးဂီၤ ဟးမၤ မ့တမ့ၢ်လီၤမၢ်ကန့ၣ် နဆဲးဖဲအံၤနီၤ, မ့တမ့ၢ်ဘၣ်ဒီး date လၢာ်နီၤ, expire သ့ၣ် expire သ့ၣ် တၢ်သ့ၣ်အိၣ်ဖဲအံၤခဲလၢာ်ခဲဆ့လီၤ, န check ဝဲဒၣ်လၢအဘၣ်ထွဲဒီးနၤတခါခါမ့ၢ်နီၤ, မ့ၢ်ဘၣ်ထွဲနၤတခါခါန့ၣ် န check ဝဲဒၣ် box တဖျၢၣ်န့ၣ်နီၤ, ဒီး application န့ၣ် ကဲဝဲဒၣ် application ဒ်လဲၣ်တကလုာ်လဲၣ် နဆဲးဝဲဒၣ်ဖဲအံၤနီၤ, ဒီးဖီလာ်န့ၣ်နီၤ type of application မ့ၢ်နီၤ, application ဒ်လဲၣ်တကလုာ်လၢနတီထီၣ်က့ၤလဲၣ်, ဘျီ biographic information ဒ်သိးနကဲကလုာ်ဒူၣ်မနုၤလဲၣ်နီၤ, နညၣ်သူနညၣ်ဝါ နမဲာ်ချံသူလၢ် တၢ်ဒုးန့ၣ် အဝဲသံကွၢ်နၤဖဲအံၤမ့ၢ်နီၤ, ဘျီန့ၣ် processing information မ့ၢ်နီၤ, လၢန တၢ်လီၢ်တၢ်ကျဲလၢနတီထီၣ်ဝဲဒၣ်န green card လီၤသ့ၣ်မတၤသ့ၣ်, အဃိသတးန့ၣ် ကအိၣ်ဝဲဒၣ်ခဲလၢာ်ခဲဆ့န့ၣ်နီၤ, ပှဲၤကဘျံးလဲၣ် အိၣ်ဝဲဒၣ်နွံကဘျံးပၤမ့ၢ်နီၤ, အဃိသတးန့ၣ် I-90 နီၤ, I-90 န့ၣ် အိၣ်ဝဲဒၣ်နွံကဘျံးပၤ, ဒီးတၢ်ဂ့ၢ်တၢ်ကျိၤဆၢန့ၣ် တမ့ၢ်တၢ်ဂ့ၢ်တၢ်ကျိၤလၢအလီၤဆီဘၣ်, အိၣ်လီၤအသံကွၢ်နၤ နကစၢ်ဂ့ၢ်ကျိၤဒီး နတီထီၣ် green card လၢမတၤဒုအဂ့ၢ်အကျိၤလဲၣ်, နတီထီၣ်လၢတၢ်လီၢ်ဖဲလဲၣ် ဒ်န့ၣ်သ့ၣ်မ့ၢ်နီၤ, အဃိသတးန့ၣ် တၢ်ခါန့ၣ် နမ့ၢ်ဖျ့လီၤလၢအဝဲန့ၣ် နမ့ၢ်သးလီမ့ၢ်အီၤဒ်န့ၣ် နဘၣ် print ထီၣ်န့ၢ်ဝဲဒၣ်တၢ် I-90 form တခါအံၤ မ့တမ့ၢ်ဘၣ်ဒီး နလဲၤဃ့န့ၢ်ဝဲဒၣ်လၢအဝဲန့ၣ် rule လၢအမၤစၢၤဝဲဒၣ်လၢ citizen မ့ၢ်ဂ့ၤ green card မ့ၢ်ဂ့ၤ ယဆိကမိၣ်မ့ၢ်လၢဝ့ၢ်ပူၤသ့ၣ်ကအိၣ်မ့ၢ်နီၤ, နလဲၤမၤန့ၢ် I-90 အ form ဖဲန့ၣ်သ့နီၤ, မ့တမ့ၢ်နလဲၤတဲဝဲသ့ၣ်လၢယသးလီ apply ထီၣ်ယ green card ယလိၣ်ဘၣ်ဝဲဒၣ် I-90 အ form အဝဲသ့ၣ်ကဟ့ၣ်နၤလီၤ, နမၤပှဲၤ နဖျ့လီၤလၢအဝဲန့ၣ် mailbox ပူၤ, နဖၢနုာ်လီၤဒီးစ့သ့ၣ် ဘၣ်ဟ့ၣ်ဆံးအါဆံးအါ နကွဲးလီၤဒီး check ဘျီဃီ နဆှၢထီၣ်ကန့ၣ်နီၤ, အဝဲန့ၣ် အဝဲ process န့ၢ်နၤလီၤ. မ့မ့ၢ်လၢ online ပူၤဒ်န့ၣ်လီၤနီၤ, နဖျ့လီၤခဲလၢာ်ခဲဆ့မ့ၢ်ဝံၤန့ၣ် ဟ့ၣ်လီၤစ့မ့ၢ်ဝံၤ အဝဲ process န့ၢ်နၤ claim မးနီၤ, အဃိသတးန့ၣ်နီၤ, ဒီးမ့မ့ၢ်လၢပှၤလၢအတၢ်ဟဲနုာ်စှၤန့ၣ် ပှၤတနီၤနီၤကသံကွၢ်မ့ၢ်လၢ ပမ့ၢ်အီ food stamp သ့ၣ် Medicaid သ့ၣ် မ့ၢ်ပှၤကမၤနၤ free သ့ၣ်အိၣ်ဧါ, မ့ၢ်တခါန့ၣ်အီၤဒ်န့ၣ် နမ့ၢ်တီထီၣ်လၢ online အီၤဒ်န့ၣ် option တခါန့ၣ် အိၣ်ဧါတအိၣ်ဧါ ယတဲလီၤတံၢ်တဘၣ်ဘၣ်နာ်က့, နမ့ၢ်တီထီၣ်လၢ agency တခါခါလၢအမၤစၢၤတၢ်ဒ်ဘၣ်သ့ၣ်သ့ၣ်မ့ၢ်နီၤ, လၢနတၢ်ဟဲနုာ်ဖီခိၣ်န့ၣ် အဝဲကမၤန့ၢ်နၤ waiver မ့ၢ် waiver စံးတၢ်န့ၣ် ဘၣ်သ့ၣ်သ့ၣ် နတဘၣ်ဟ့ၣ်တၢ်ဘူးအလဲထဲထဲန့ၣ်ဘၣ်သ့ၣ်, နာ်က့သ့ၣ် ဒိးသန့ၤအသးလၢနအိၣ်ဝဲဒၣ်တၢ်လီၢ်တၢ်ကျဲဝံၤဒီး နတၢ်မၤစၢၤလၢအအိၣ်ဖဲန့ၣ် အိၣ်ဒ်လဲၣ်ဒ်လဲၣ်လၢနဂီၢ်မ့ၢ်နီၤ, နာ်က့လီၤတံၢ်တမံၤလၢနမ့ၢ်တီထီၣ်လၢ online တဂ့ၤ နကစၢ်မ့ၢ်တီထီၣ်ဂ့ၤန့ၣ်နီၤ, 540 dollar လၢန application အဂီၢ်လီၤနီၤ, တမ့ၢ်လၢ lawyer အဂီၢ် တမ့ၢ်လၢပှၤမၤစၢၤနၤအဂီၢ်နီတမံၤဘၣ်တခါန့ၣ်လၢ USCIS အဂီၢ်လီၤနီၤ, အဃိသတးန့ၣ် အဝဲအံၤန့ၣ် ဘၣ်ဃးဒီး green card အဃိသတးန့ၣ် ဒီပုၢ်ဝဲၢ်လၢတၢ်သံကွၢ်မ့ၢ်အိၣ်ဒံး ဘၣ်ဖုးတနီၤန့ၣ်နီၤ နကွဲးလီၤလၢ comment ဖဲဖဲအံၤ ဘၣ်ဃးဝဲဒၣ်နတၢ်သံကွၢ်အိၣ်မနုၤလဲၣ် ဘၣ်ဃးဝဲဒၣ်လၢ green card သ့ၣ်ဘျီန့ၣ် ယကကျဲးစၢးစံးဆၢန့ၢ်နၤနီၤ. အဃိသတးန့ၣ် တၢ်ဘျုးအဝဲအံၤန့ၣ်မ့ၢ်အဝဲဒၣ်တၢ်ဂ့ၢ်တၢ်ကျိၤတခါ ဒီးတၢ်ဂ့ၢ်တၢ်ကျိၤကအိၣ်ဆူညါတခါ ဒီးယကပြဲဝဲဒၣ် 5 to 10 minutes ဘျီန့ၣ် ယက live ကဒီး ဘၣ်ဃးဝဲဒၣ်လၢပှၤသူဖံဖိတဖၣ်အဂ့ၢ်အကျိၤ ဖဲလၢပှၤအဝဲသ့ၣ်ပှၤစၢလီၤစဲးသံပှၤမၤသံအီၤနီၤ တၢ်ဂ့ၢ်တၢ်ကျိၤဒ်န့ၣ် ဘၣ်မနုၤဃိလဲၣ်န့ၣ် ယဆိကမိၣ်ဝဲဒၣ်လၢခဲအံၤတၢ်ကဲထီၣ်အံၤန့ၣ် ပကဘၣ်နၢ်ပၢၢ်ဒၣ်ပှၤသူဖံဖိအတၢ်စံၣ်စိၤတဲဆၢတမှဲအဃိသတးန့ၣ် ယက share ဘၣ်ဃးတၢ်ခါန့ၣ်အဃိသတးန့ၣ်နီၤ 10 minutes မ့ၢ်ဝံၤန့ၣ်နီၤ သုကဟဲက့ၤကွၢ်ဝဲဒၣ်ယ live ကဒီးနီၤ တၢ်ဘျုး.